အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်ကိးဒံကိးနီၢ်ဒဲး, တနံၤညါအံၤ ပစံးဘျုးကစၢ်ယွၤဒိၣ်မးလၢပန့ၢ်ဘၣ်တၢ်ခွဲးကယာ်ဘၣ် လၢပကမၤလိဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢကစၢ်ယွၤကလုၢ်ကထါအဃိ, ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဒဲးဧၢ, မ်ပစံးသကိးကစၢ်ယွၤတၢ်ဘျုးန့ၣ်တက့ၢ်. ဒီးစံးဘျုးဘၣ်စ့ၢ်ကီးသုဝဲဒၣ်ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဒဲး လၢသုဟံးန့ၢ်တၢ်ဆၢကတီၢ် လၢသုကွၢ် ဒီးဒိကနၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိ, မ်ယွၤဆိၣ်ဂ့ၤသုကိးဒံကိးနီၢ်ဒဲးတက့ၢ်. တနံၤညါအံၤတချုးလၢပမၤလိဒံးကစၢ်ယွၤကလုၢ်ကထါဒံးဘၣ်န့ၣ် ပကဘါထုကဖၣ်. ပၢ်ယွၤလၢမူခိၣ်ဧၢ, ပစံးနၤတၢ်ဘျုးဒိၣ်မးလီၤ. တနံၤညါအံၤ ပဝဲနဖိမုၣ်ခွါသ့ၣ်တဖၣ် ပကမၤလိဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢနကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, အိၣ်ဒီးပသး ဒ်သိးပကနၢ်ပၢၢ် မၤစၢၤပှၤ ဒ်သိးပကမူထွဲ ဒ်သိးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဒီးကကဲတၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ပဃ့ဒီးပစံးဘျုးနဖိခွါယ့ၣ်ၡူးခရံာ်မ့ၢ်ပၢ်ကစၢ်ယွၤလၢမူခိၣ်, အၤမ့ၣ်. တနံၤညါအံၤ ပကမၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံတခါန့ၣ်လီၤ. ဒီးကစၢ်ယွၤအကလုၢ်ကထါလၢတနံၤညါအံၤ ပကမၤလိ ဒီးပကဒုးနၢ်ဟူလီၤပသးန့ၣ်ဒီး ဘၣ်ထွဲဝဲဒၣ်ဒီးပှၤခံဂၤအတၢ်ကတိၤသကိးတၢ်န့ၣ်လီၤ. ပှၤတၢတဂၤန့ၣ် မ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်န့ၣ်လီၤ. ပှၤခံဂၤတဂၤန့ၣ် မ့ၢ်ဝဲဒၣ်ဒုၣ်ဒါ ပှၤအၢပှၤသီ လၢအဘၣ်တၢ်သ့ၣ်ညါအီၤဒ်အမ့ၢ်မုၣ်ကီၤလံၢ်န့ၣ်လီၤ. ဘၣ်မနုၤအဃိ ယဃုထၢတၢ်ဂ့ၢ်အဝဲအံၤန့ၣ်လဲၣ်. အါဘျီဒုၣ်ဒါမုၣ်ကီၤလံၢ်တဂၤအံၤ ဟဲကတိၤကသုတၢ်လၢပနၢ်ပူၤန့ၣ်လီၤ. အဝဲဟဲလ့ပစီပှၤ, အဝဲဟဲမၤဒ့ဒီပသး, ဒ်သိးဒီးပတၢ်အဲၣ်ကစၢ်ယွၤ, ပတၢ်နၢ်ပၢၢ်ကစၢ်ယွၤ, ပတၢ်သးတီလၢကစၢ်ယွၤအဖီခိၣ်သ့ၣ်တဖၣ် ကလီၤစှၤအဂီၢ်, မ့တမ့ၢ်ဒ်သိးဒီးပကနၢ်ပၢၢ်ကမၣ်ကစၢ်ယွၤအဂီၢ်န့ၣ်လီၤ. မ်ပကကွၢ်သကိး တၢ်အဒိအတဲာ်တစဲးဖိဘၣ်ထွဲဒီးလၢ ပှၤစူၢ်က့ၤနာ်က့ၤတၢ် ဒီးဒုၣ်ဒါမုၣ်ကီၤလံၢ်အတၢ်ကတိၤသကိးန့ၣ်တက့ၢ်. မ့ၢ်နတအိၣ်ဒီးပှၤလၢအကွၢ်ထွဲကဟုကယာ်နၤနီတဂၤဘၣ်ဧါ. မ့ၢ်ပှၤလၢအကွၢ်ထွဲကဟုကယာ်ယၤအိၣ်ဝဲလီၤ. ပှၤလၢအကွၢ်ထွဲကဟုကယာ်နၤမ့ၢ်မတၤလဲၣ်. ယပၢ်ကစၢ်ယွၤလၢမူခိၣ်န့ၣ်လီၤ. နပၢ်ကစၢ်လၢမူခိၣ်မ့ၢ်မတၤလဲၣ်. ယပၢ်ကစၢ်လၢမူခိၣ်မ့ၢ်ယွၤလီၤ. ယဆိကမိၣ်နပၢ်ကစၢ်ယွၤလၢမူခိၣ်တထံၣ်တၢ်လၢနဘၣ်လဲၤခီဖျိကွၢ်ဆၢၣ်မဲာ်အဝဲအံၤဘၣ်. ဟၢအၢ, အဝဲထံၣ်ဝဲလီၤ. မ့မ့ၢ်ဒ်န့ၣ်ဒီးယဆိကမိၣ်အဝဲတသးအိၣ်နၤဘၣ်. အဝဲမ့ၢ်သးအိၣ်နၤန့ၣ် တပျဲနလဲၤခီဖျိဘၣ်တၢ်အဝဲအံၤဘၣ်. ယသ့ၣ်ညါလၢအဝဲသးအိၣ်ယၤလီၤ. ဟးယံၤဒီးယၤပှၤလီတၢ်ဧၢ, ဟးထီၣ်ကွံာ်လၢယအိၣ်, ယနာ်နၤတသ့ဘၣ်. ဒီးတၢ်လၢဒုၣ်ဒါမုၣ်ကီၤလံၢ်အံၤ, ဒ်သိးပဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ်, ပတၢ်စူၢ်တၢ်နာ်ကစှၤလီၤ, ပတၢ်သးဒ့ဒီကအိၣ်ထီၣ်, ပတၢ်အဲၣ်ပကစၢ်ယ့ၣ်ၡူးခရံာ်ကစှၤလီၤအဂီၢ်, အဝဲထီဘိဃုကျဲကူၣ်တရံးတၢ်န့ၣ်လီၤ. ဒီးဒ်နီၢ်အံၤအု ဘၣ်တၢ်လံၣ်န့ၢ်လီန့ၢ်အီၤအသိးန့ၣ်, ပဝဲဒၣ်ယွၤအဖိမုၣ်ဖိခွါအါဒံအါဂၤ ဘၣ်တၢ်လံၣ်န့ၢ်လီန့ၢ်အီၤလၢဒုၣ်ဒါမုၣ်ကီၤလံၢ်တဂၤအံၤန့ၣ်လီၤ. အဃိဒီး ဒ်သိးပဝဲဒၣ်တဖၣ် ပသုတဘၣ်တၢ်လံၣ်န့ၢ်လီန့ၢ်ပှၤတဂ့ၤအဂီၢ်, အလီၢ်အိၣ်လၢပကဘၣ်ပာ်သူၣ်ပာ်သး ဒီးအါန့ၢ်အန့ၣ် အလီၢ်အိၣ်စ့ၢ်ကီးလၢပကဘၣ်သ့ၣ်ညါကစၢ်ယွၤအကလုၢ်ကထါတၢ်အၢၣ်လီၤအီလီၤသ့ၣ်တဖၣ်န့ၣ်လီၤ. ပမ့ၢ်တသ့ၣ်ညါကစၢ်ယွၤအကလုၢ်ကထါတၢ်အၢၣ်လီၤအီလီၤဘၣ်န့ၣ်, ပဘၣ်တၢ်လံၣ်န့ၢ်ပှၤ, ပဘၣ်တၢ်ကတိၤလွဲန့ၢ်ပှၤညီကဒၣ်သ့ဝဲဒၣ်န့ၣ်လီၤ. ဒီးပထံၣ်ဝဲဒၣ်လၢ ဖဲပှၤစူၢ်က့ၤနာ်က့ၤတၢ်တဂၤအံၤ ကတိၤသကိးတၢ်ဒီးဒုၣ်ဒါအဆၢကတီၢ်န့ၣ်, အဝဲတဘၣ်တၢ်လံၣ်န့ၢ်လီန့ၢ်အီၤဘၣ်. ခီဖျိလၢအသ့ၣ်ညါဝဲဒၣ်ကစၢ်ယွၤအကလုၢ်ကထါ, ခီဖျိလၢအသ့ၣ်ညါဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤအဃိန့ၣ်လီၤ. အဂ့ၢ်ဒ်အံၤ, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံစံးဝဲဒၣ်ဒ်အံၤ, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပှၤလၢအတူၢ်လိာ်ယ့ၣ်ၡူး ဒီးစူၢ်က့ၤနာ်က့ၤအမံၤကိးဂၤဒဲးန့ၣ်, ယွၤဟ့ၣ်အီၤတၢ်ခွဲးတၢ်ယာ်လၢအကကဲထီၣ်ယွၤအဖိလီၤ. ပျံၤတၢ်တဂ့ၤ, ယအိၣ်ဒီးနၤလီၤ. ဘၣ်ယိၣ်တၢ်တဂ့ၤ, ယမ့ၢ်နယွၤလီၤ. ယဒုးဆူၣ်ထီၣ်နၤ, မၤစၢၤနၤ, ဒီးစိာ်ထီၣ်နၤလၢယစုထွဲအတီအလိၤအလိၤလီၤ. အဃိဒီးဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်ဧၢ, ဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံ တ တၢ်အၢၣ်လီၤအီလီၤအိၣ်ဖျါဝဲဒၣ်အသိးန့ၣ် အလီၢ်တအိၣ်လၢပဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ် ပကသးဒ့ဒီဘၣ်. အလီၢ်တအိၣ်လၢပဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ် ပကဒိကနၣ်ဝဲဒၣ်ဒုၣ်ဒါမုၣ်ကီၤလံၢ်ပှၤအၢပှၤသီတဂၤအံၤဘၣ်. မ့ၢ်တၢ်မ့ၢ်တၢ်တီလီၤ. ပကဘၣ်အိၣ်မူလဲၤခီဖျိဘၣ်တၢ်ကီတၢ်ခဲ, တၢ်လၢပတသ့ၣ်ညါ, တၢ်လၢပတဲဖျါထီၣ်အီၤတသ့သ့ၣ်တဖၣ်န့ၣ်လီၤ. တၢ်အိၣ်သးကမ့ၢ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ပပာ်ကစၢ်ယွၤအတၢ်အဲၣ်, အတၢ်သူၣ်အိၣ်သးအိၣ်, အတၢ်သူၣ်ကညီၤသးကညီၤလၢပဖီခိၣ်သ့ၣ်တဖၣ်န့ၣ် တကဒံကဒါဘၣ်. အါဘျီတၢ်အိၣ်သးကဖျါဝဲဒၣ်လၢ ကစၢ်ယွၤအံၤတအဲၣ်ပှၤဘၣ်, ကစၢ်ယွၤတဂၤအံၤ တသးအိၣ်ပှၤဘၣ်, ပပၢ်ကစၢ်ယွၤအံၤ တဆိကမိၣ်န့ၢ်တၢ်လၢပဂီၢ်ဘၣ်. တၢ်အနီၢ်နီၢ်န့ၣ် တမ့ၢ်တၢ်ဒ်န့ၣ်ဘၣ်. ပပၢ်ကစၢ်ယွၤအံၤအဲၣ်ပှၤဒိၣ်မးန့ၣ်လီၤ. အဝဲအဲၣ်ပှၤတုၤအဟ့ၣ်လီၤကွံာ်အဖိခွါထဲတဂၤ, ဒ်သိးအကဟဲတူၢ်တၢ်ကီတၢ်ခဲလၢပဂီၢ်န့ၣ်လီၤ. တၢ်အဲၣ်ဒိၣ်န့ၢ်အံၤ ပတထံၣ်ဘၣ်. လၢတၢ်န့ၣ်အဃိ, ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဖဲပကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဆူးတၢ်ဆါ တၢ်တမုာ်တလၤအဆၢကတီၢ်န့ၣ်, ဒုၣ်ဒါမုၣ်ကီၤလံၢ်တဂၤအံၤ ကဟဲတဲပှၤလၢတၢ်အါမံၤန့ၣ်လီၤ. ဒ်သိးဒီးပတၢ်စူၢ်တၢ်နာ်, ဒ်သိးဒီးပတၢ်သးဒ့ဒီကအိၣ်ထီၣ်အဂီၢ် အဝဲကူၣ်ဝဲဒၣ်န့ၣ်လီၤ. ဃ့ကညးဘၣ်သုဝဲဒၣ်ဒီပုၢ်ဝဲၢ်မုၣ်ခွါ ယွၤအဖိမုၣ်ခွါကိးဒံကိးနီၢ်ဂၤဒဲးလၢ မ်ပသုတဟ့ၣ်ဒုၣ်ဒါမုၣ်ကီၤလံၢ်တဂၤအံၤအခွဲးတဂ့ၤ. မ်ပသုတဘၣ်တၢ်လံၣ်န့ၢ်လီန့ၢ်ပှၤ, ကွဲန့ၢ်လွဲန့ၢ်ပှၤတဂ့ၤ. မ်ပကအိၣ်ဆိးလၢယွၤကလုၢ်ကထါအပူၤ, မ်ပကအိၣ်ဆိးလၢယွၤအတၢ်အၢၣ်လီၤအီလီၤအပူၤ, မ်ပကဟံးဃာ်ဝဲဒၣ်ယွၤအတၢ်အၢၣ်လီၤအီလီၤ တုၤလၢပသးသမူကတၢၢ်တစုန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် ပပၢ်ကစၢ်ယွၤလၢမူခိၣ်တဂၤအံၤ မ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤ, မ့ၢ်ပှၤလၢအမၤတၢ်သ့ခဲလၢာ်လၢပဂီၢ်န့ၣ်လီၤ. တၢ်အိၣ်သးကမ့ၢ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ပပၢ်ကစၢ်ယွၤအံၤ ထီဘိအဝဲကတဲာ်ကတီၤကျဲတၢ်မၤနၢၤလၢပဂီၢ်န့ၣ်လီၤ. တၢ်တမံၤလၢအလိၣ်န့ၣ်ဒီး မ်ပကတီဒီးအီၤ, မ်ပကဟံးဃာ်ဝဲဒၣ်အတၢ်အၢၣ်လီၤအီလီၤစီဆှံ လၢအအၢၣ်လီၤပဝဲဒၣ်အဖိမုၣ်ဖိခွါသ့ၣ်တဖၣ်န့ၣ်တက့ၢ်. ယနာ်သပှၢ်ကတၢၢ်လၢပမ့ၢ်မၤတၢ်အဝဲအံၤ, ယနာ်သပှၢ်ကတၢၢ်လၢပမ့ၢ်ဟံးန့ၢ်တၢ်ဆၢကတီၢ်လၢပမၤလိကစၢ်ယွၤကလုၢ်ကထါ, ယနာ်သပှၢ်ကတၢၢ်လၢပမ့ၢ်ဟံးန့ၢ်တၢ်ဆၢကတီၢ်လၢပကဖးကစၢ်ယွၤကလုၢ်ကထါ, ဒီးပကရ့လိာ်ဒီးပပၢ်ကစၢ်ယွၤလၢမူခိၣ်တဂၤအံၤန့ၣ်ဒီး, တၢ်ကီတၢ်ခဲကမ့ၢ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်လံၣ်တၢ်လီကမၤအသးဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်တလံၣ်န့ၢ်လီန့ၢ်ပှၤညီညီဘၣ်. ဒီးအါန့ၢ်အန့ၣ် ပပၢ်ကစၢ်ယွၤကကတဲာ်ကတီၤကျဲတၢ်မၤနၢၤလၢပဂီၢ်န့ၣ်လီၤ. လၢတၢ်န့ၣ်အဃိ, ဆၢမုၢ်လၢ်ယဒၣ်လၢကစၢ်ယွၤကကဆိၣ်ဂ့ၤသု, ကမၤစၢၤသု, ဒီးကလဲၤတၢ်ဒီးသု, ဒီးကဟ့ၣ်ဂံၢ်ဟ့ၣ်ဘါသုလၢသုတၢ်အိၣ်မူတၢ်လဲၤခီဖျိအပူၤ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.